ဘၣ်လီၤခါ ဝဲဖးဖီမုၢ်ကစၢ်, အိၣ် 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 ဖးဖီမုၢ်ကစၢ်အိၣ်, အံၤ ဖးဖီမုၢ်ကစၢ်, ထွဲနၢ်စရီန့ၣ်လံ. အံၤ ဖးဖီမုၢ်ကစၢ်အံၤ ထွဲနၢ်စရီန့ၣ်လံ. ထွဲနၢ်ဖးဖီစရီ နဟဲက့ၤတုၤလံအီၤ, ပှၤတၢ်လံ, မ့ၢ်ပှဲၤရီလံ. တၢတၢတနၤလွံၢ်ဘၣ်, လၢပှၤဂၤဒုးမ့ၢ်တဲ, တၢ်တဂၤတဲ ဖးဖီမုၢ်စရီနထွဲအဝဲ, တနၤတနၤဆဲးကဝဲယဲၢ်ဘျၣ်ယဲၢ်ဘျၣ်ညါ, လဲၤ, လၢခံဂၤတဂၤန့ၣ် အမံၤလၢ ပ့ၤလွံၢ်စ့, တနၤ 15 ဘျၣ်ညါအီၤ, ဖးဖီမုၢ်ကစၢ်, ဟးထီၣ်နၢ်စရီဒီလါလံ, ဟးကိးမ့ၢ်ကိးဂဲၤလၢပှၤဒၢးခီၣ်ထံးဘၣ် ဟးခိးကနၣ်ဟုၣ်ဒၣ်, ဟးခိးကနၣ်ဟုၣ်ဘၣ်စံကူဒၣ်, လၢခီၣ်ချီဆူဃ့တကဲလၢၤလံဒီး, ကိးမ့ၢ်ကိးဂဲၤဘၣ်ကဟီလိၣ်ဘၣ်, လိၣ်ဘၣ်, ကိးမ့ၢ်ကိးဂဲၤနာ်က့တလိၣ်ဘၣ်, မ့ၢ်ပှဲၤဘၣ်နီၤ, မ့ၢ်ဘၣ်လၢမုၢ်မဲဂၤဂၤက့, နာ်က့တလိၣ်ဘၣ် ခိးခဲတၢ်ဆၢကတီၢ်တဂ့ၤဘၣ်, နာ်က့က့ၤလီၤစုလၢ်လၢမး ရၣ်ဖဲမဟါ ယလဲၤကနၣ်ဟုၣ်ဖဲပှၤဒၢးခီၣ်ထံးပှၤန့ၣ် စံကူဒၣ်ကီးညါအီၣ်အီၣ်အီၣ်. ပှၤရၣ်ယဲနာ်က့ ယထံၣ်တၢတၢတဂၤန့ၣ် တနၤန့ၣ် အစံကူဒၣ်တကိးညီ အုအ့ အုအ့ မ့ၢ်အီၤဖိ အ့ မ့ၢ်ဖိဒိၣ်ဝဲလဲၤပျဲ နတဲကိးညါ အုအ့ အုအ့အီၤ နတဲအီၤ မ့ၢ်ကိးဒု နာ်က့တလိၣ်ဘၣ် မၤလၢတၢ်စးစူၤ ပၢ်စးဂၢၢ်ဂၢၢ်မး တၢ်ဝံစးစူၤမၤန့ၣ်တၢ် အိၣ်ဒံးတဂၤဒံးရၣ်, ယလဲၤကနၣ်ဟုၣ်ဝဲတဂၤန့ၣ် အဃ့စံကူအမါ, အမါတဟ့ၣ်စံကူအီၤဘၣ် အဝဲသးပှ့ၢ်တၢ်ထိပစံၣ်ဖံးဒါ ယကနၣ်တချုးလၢၤ စံၣ်စွ့ဘျီ, တရၣ်ဧၢ ဟ့ၣ်ပှၤလါလဲၤဟီယု, ဟးထၢနၤန့ၢ်တလါခံလါလံဒီး, လါလဲၤလါလဲၤအဖိဒိၣ်, တလါတဘးနီၤ ဟ့ၣ်နၤ, တလါတဘး, ဟ့ၣ်နၤတလါတဘး အံၤ ဖိဒိၣ်တဘး ပှၤတၢ်ဘျုးတဆံးဘၣ်ရၣ်ဧၢ, ဆူခ့န့ၣ် ယကဟးကနၣ်နၢ်မ့ၢ်အါတရၣ်, မ့ၢ်ဟ့ၣ်ယၤတလါတဘး တဟးတလါတဘး ယကဟးကနၣ်နၢ်ကိးမုၢ်ဟါဒဲးလီၤတရၣ်. ပှၤယနာ်က့ ယကနၣ်မုၢ်တ့ၢ်ဆိလီၤလီၤ. က့ၤလီၤနီၤရၣ် တၢ်ဘျုးလီၤ နီၤ. ယနာ်က့ တၢ်ဘျုးယလီၤ. တၢ်ဘျုး တၢ်ဘျုး ဖိဒိၣ် ဖိဒိၣ် မ့ၢ်က့ၤက့ၤဘၣ်ဆၢနီၤ ဆူခ့ဟးထၢညၣ်မ့ၢ်အါနီၤ. ကွၢ်နဒၣ်န့ၣ်ပှဲၤစၢ်ယလီၤ. ဟးဆူခ့ဒုးဘၣ်ဟးထၢနၢ်လီၤ အဝဲအံၤ တလါတဘး, ဆူမဲာ်ညါတၢ်ပှဲၤဆၣ်န့ၣ်လံ.